လၢပပှဲၤလၢပဖုၣ်ဒိၣ်စုပူၤလီၤ. ပၢ်သးဘိယွၤဧၢ, ဖးလံာ်တန့ၢ် ဖးလံာ်တသ့လၢၤဘၣ်, ကွၢ်လီၤလံာ်ဒီးမဲာ်ကံၣ်ဃ့, မဲာ်ချံကံၣ်ဃ့, ကသံၣ်သရၣ်တဲလၢတဘၣ်ပာ်တၢ်လၢခိၣ်နူာ်ပူၤနီတမံၤဘၣ်. ဘၣ်ဆၣ်သနာ်က့ဒီး ယွၤအဘျုးအဖှိၣ်အဃိဒီး ဖးအံၤလံာ်န့ၢ်, ကွဲးလံာ်သ့ဒံး, ဒီးအိၣ်ဒံးဒီးဂံၢ်ဘါ တဆံးတက့ၢ်လၢကဆၢထၢၣ်ဘၣ်လၢကစၢ်ဖိမုၣ်ဖိခွါ ပှၤဂီၢ်မုၢ်မဲာ်ညါအဃိဒီး ပစံးဘျုးယွၤလီၤ. တၢ်ခဲလၢာ်မ့ၢ်ဒၣ်ယွၤအတၢ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ, ယွၤအသးကညီၤမၤစၢၤဒ်သိးဒီး ပတၢ်စံးတၢ်ကတိၤ သုတဆှၢကမၣ်တၢ်တဂ့ၤ. မ့မ့ၢ်တခီန့ၣ် ကမၤထီၣ်မၤထီလိာ်ပသး ဒီးဆၢကတီၢ်ကီခဲကိးဂီၤအံၤအပူၤန့ၣ် မၤစၢၤပှၤ ထဲလၢသိဖိကစၢ်ယ့ၣ်ၡူးခရံာ်အမံၤတက့ၢ် ပပၢ်လၢမူခိၣ်ဧၢ, အၤမ့ၣ်. ဝံအၤမိၣ် ဆၢဒိၣ် 5 ဆၢဖိ 18, ပှၤလၢအဆၢဘၣ်ယွၤအမုၢ်တနံၤသ့ၣ်ဧၢ, သုဘၣ်အဖှီၣ်လီၤ. ယွၤအမုၢ်တနံၤ ဂ့ၤသိးသုဒ်လဲၣ်. ယွၤအမုၢ်တနံၤန့ၣ် ကမ့ၢ်တၢ်ခံး, တမ့ၢ်ဘၣ်တၢ်ကပီၤဘၣ်, တၢ်ခံးသူ, ဒီးတၢ်ကပီၤတအိၣ်ဘၣ်လၢအပူၤလံတက့ၢ်ဘၣ်န့ၣ် တမ့ၢ်ဘၣ်. လီၤ, အၤမိၣ် ဆၢဒိၣ် 5 ဆၢဖိ 10 တုၤလၢ 20 ဖဲန့ၣ်. တနွံညါအံၤ မ့ၢ်လၢအီၣ်ဘူၣ်အနွံအဃိဒီး ယသံကွၢ်စဲးဖိလၢပတၢ်အိၣ်ဖှိၣ်သရၣ်အိၣ်ဒီးတဲယၤ, ယသံကွၢ်အီၤ တနွံညါအံၤ မတၤဟ့ၣ်တၢ်ကစီၣ်လဲၣ်. အဝဲတဲယၤ, သးကမၢယၤ, တၢ်တိာ်ပာ်လၢသးကမၢယၤ, တၢ်ဘျုးလီၤ, တၢ်ဘျုးတၢ်ဖှိၣ်လီၤ. မ့ၢ်ကယဖးလံာ်စီဆှံန့ၣ် ယွၤအမုၢ်တနံၤ, ပှၤလၢအဆၢဘၣ်ယွၤအမုၢ်တနံၤဘၣ်အဖှီၣ်လီၤ. ဘၣ်မနုၤလဲၣ် ပှၤတဲဝဲဒၣ်, ပှၤတဲမုၢ်နံၤခံကတၢၢ်တဟဲလၢၤနီတဘျီ, ပှၤတဲတၢ်စိာ်ထီၣ်တၢ်စိာ်ထီၣ်တဟဲလၢၤနီတဘျီ, ပှၤတဲကစၢ်ခရံာ်ကဟဲက့ၤခံဘျီတဘျီတဟဲလၢၤနီတဘျီ, လၢလံာ် 1 ပ့းတရူး, 2 ပ့းတရူးအပူၤန့ၣ် ဝံအဘျၣ်တဖၣ် သမၢဝဲဒၣ်ကစၢ်ခရံာ်တၢ်ဟဲက့ၤဒ်န့ၣ်လီၤ. အဃိဒီးတနွံညါအံၤန့ၣ် Seven signs of the end time. Seven signs of the end time. Signs, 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 တၢ်ပနီၣ်, တၢ်အုၣ်အသး, တၢ်အုၣ်အသးနွံမံၤ လၢအပာ်ဖျါထီၣ် တၢ်အကတၢၢ်အကတီၢ်. တၢန့ၣ် signs of nature. Disaster, နံၣ်ဆၢခိၣ်ဃၢၤအတၢ်မၤအသး, ဒီပုၢ်ဝဲၢ်သ့ၣ်ဧၢ, နကွၢ်လီၤတၢ်ကစီၣ်ပူၤန့ၣ် တၢ်လီၤပှီၢ်တဖၣ်, ကလံၤမုၢ်တဖၣ်, ထံဒိၣ်ခိၣ်ယွၤတဖၣ်, တၢ်ကီၢ်ဆူၣ်တဖၣ်, တၢ်ဒုးတၢ်ယၤဆူၣ်တဖၣ်, အဝဲနံၣ်ဆၢအတၢ်ပနီၣ် ပာ်ဖျါထီၣ်ဝဲဒၣ် မုၢ်နံၤခံကတၢၢ်. ခံ, signs of society, ဟီၣ်ခိၣ်ပှၤကလုာ်ဂ့ၢ်ဝီတဖၣ်, တဘၣ်တဲလၢဟီၣ်ခိၣ်ဒီဘ့ၣ်တဂ့ၤ, ကွၢ်ထဲနကီၢ်အမဲရကၤတဘ့ၣ်အံၤန့ၣ် သ့ၣ်ညါသ့လီၤ. ပတတဲအါလၢ ဆၢကတီၢ်တအိၣ်အါဘၣ်. Signs of society. သၢ, spiritual signs, သူၣ်ဂ့ၢ်သးကျိၤအတၢ်ပနီၣ်, ကွၢ်လၢပဟံၣ်ပူၤဃီပူၤ, ကွၢ်လၢပပူၤပနီၢ်ကစၢ်ဒၣ်ဝဲအပူၤ, ကွၢ်လၢတၢ်အိၣ်သးလၢပှၤဟီၣ်ခိၣ်ဖိအတၢ်ကရၢကရိ, ပှၤဟီၣ်ခိၣ်ဖိအတဝၢအပူၤ, တၢ်တၢထီၣ်တၢလီၤ တၢ်ဆိၣ်တၢ်တုၤ, မုၢ်ဆ့ၣ်လီၤနအီလီၤ နနၢ်ဟူထဲ လီၤအဲၣ်ဖီဒီးစကဲမူ, အဝဲန့ၣ် လီၤဘျ့လီၤဖှဲးအယံၤလီၤ. ဝံၤန့ၣ် sign of the world political ဟီၣ်ခိၣ်ဒီဘ့ၣ်အဂ့ၢ်အဝီ, ကမ္ဘာ့နိုင်ငံရေးအခင်းအကျင်း, မးသဲအဆၢဒိၣ် 24, 6, 7, သုကနၢ်ဟူတၢ်ဒုးသုသုသ့ၣ်တဖၣ်အဂ့ၢ်အကျိၤ, တၢ်ဒုးသုသ့ၣ်တဖၣ်အတၢ်ကစီၣ်, ပှၤကညီကထီဒါ တကလုာ်ဒီးတကလုာ်ထီဒါလိာ်သး, တဘီမုၢ်တဘီမုၢ်ကထီဒါလိာ်သး, တၢ်အိၣ်ဝံၤအိၣ်ဃဲၤတဖၣ်, တၢ်ဆါသံတသရိာ်တဖၣ်အိၣ်ထီၣ်, ဟီၣ်ခိၣ်ဟူးဝးဆှဲဆှိး ဒီးဖဲလၢ အံရၣ်, ပီ တူရကံ, ရၢၡါ, မဟာမိတ်လံ, ဖီၣ်လိာ်အစုလံ, အဝဲသ့ၣ်ကဟဲဒုးအံၣ်စရ့လးန့ၣ်လီၤ. အဝဲသ့ၣ်ဟဲနုာ်လီၤဒီး Islamic world, Islamic color ကပိာ်ထီၣ်အခံန့ၣ်လီၤ. ဒီး Islamic ဟဲဒၣ်လီၤဝဲဒၣ် အံၣ်စရ့လးဒီး ဖးကမုၢ်ဖးဆါကခုၣ်ထီၣ်ဝဲဒၣ်န့ၣ်လီၤ. ယဲၢ်မ့ၢ်တဝံၤန့ၣ် sign of technology, sign of technology ခဲအံၤ ဟီၣ်ခိၣ်ဒီဘ့ၣ် နကတိၤလီၤတၢ်, အဒိခဲအံၤန့ၣ် ယဟီတရၢဖဲအံၤ ပှၤမ့ၢ်ဒိလီၤယဂီၢ်, ပှၤဘျးလီၤဆူဟီၣ်ခိၣ်ဒီဘ့ၣ်ထံၣ်ဘၣ်ယၤ, အဝဲန့ၣ် technology အဃိဒီးယစံးဘျုးဘၣ် ပသရၣ်တူကပီၤလၢအတီၢ်လီၤလံာ်စီဆှံအဆၢသၢဆၢအံၤန့ၣ် ကဲထီၣ် ပယီၤတဲအထောက်အကူ, ကဲထီၣ်တၢ်မၤစၢၤလၢယတၢ်ကစီၣ်တနံၤအံၤအဂီၢ်ဒိၣ်မးလီၤ. ယစံးဘျုးဘၣ်အီၤဒိၣ်မးလီၤ. ဃု, sign of Israel, sign of Israel, gathering, regathering, တၢ်ကထၢဖှိၣ်ပာ်ဖှိၣ်က့ၤအံၣ်စရ့လး, ယံးရမံယၤ 16 အဆၢဖိ 14, 15, ယံးရမံယၤ 23 အဆၢဖိ 7, 8, ယတဖးလံာ်စီဆှံဆၢလၢၤဘၣ်. ယၡါယၤ 11 အဆၢဖိ 11, 12, ကပာ်ဖှိၣ်ယူဒၤအပှၤဂီၢ်မုၢ်ဖးဒိၣ်လၢဟီၣ်ခိၣ်လွံၢ်နၢၤန့ၣ်လီၤ. အံၣ်စရ့လးကဟဲက့ၤဆူအထံအကီၢ်လၢ အကဘၣ်လဲၤခီဖျိတၢ်နးတၢ်ဖှီၣ် 7 နံၣ်, အဝဲသ့ၣ်ကဘၣ်မ့ၢ်ပှၤတဖၣ်လၢအဟီတစံၣ်တဲၤတဲလီၤတၢ်, ကဘၣ်ပှၤ 144,000 အံၤန့ၣ် ကဘၣ်စံၣ်တဲၤတဲလီၤ မ့ၣ်ၡံအၤအဘီအမုၢ်ဖဲအံၤ ဒီးသုးမုၢ်သံၣ်ဘိပှၤဂီၢ်မုၢ်သ့ၣ်တဖၣ်န့ၣ် ကဘၣ်တၢ်မၤသံအီၤ, ပှၤလဲၤခီဖျိတၢ်မၤသံအီၤ တၢ်မၤကူၣ်အၢမၤဟးမၤအီၤ 7 နံၣ် ပှဲၤပှဲၤန့ၣ်လီၤ. ပှၤရၢဟဲက့ၤတသ့ၣ်ညါလိာ်အသးဘၣ်, တၢ်တီၢ်ပာ်အိၣ်လၢ အဝဲသ့ၣ်ကဘၣ်ဟဲက့ၤခီၣ်သံအသး, ဟဲက့ၤတူၢ်သံအသး, ဒ်သိးယွၤအတၢ်အၢၣ်လီၤအီလီၤ, ယွၤတၢ်စံးဘၣ်ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. ဖိသရ့ၣ်သ့ၣ်ဧၢ နွံ, convergence, biggest sign, တၢ်ပနီၣ်ဖးဒိၣ်သ့ၣ်တဖၣ်အံၤန့ၣ် ကမၤအသးဘျဲတုၤတဘျီဃီလီၤ. အဝဲမၤဝဲယခါဝံၤမၤအဝဲယခါတမ့ၢ်ဘၣ်, တၢ်ဃုမံၤနွံမံၤအံၤန့ၣ် ကမၤအသးတကတီၢ်ဃီဘျဲတုၤန့ၣ်လီၤ. All signs are coming together rapidly. ပအိၣ်လၢတၢ်ဆၢကတီၢ်အံၤအပူၤလံလီၤ. ပအိၣ်လၢတၢ်ဆၢကတီၢ်အံၤအပူၤလီၤ. အဃိဒီး ပှၤလၢအကွၢ်လၢ် ယွၤအမုၢ်တနံၤသ့ၣ်ဧၢ, သုဘၣ်ဖှီၣ်လီၤ. ပအိၣ်လၢတၢ်ကတီၢ်အံၤအပူၤ, အဃိဒီး တနွံတနံၤအံၤန့ၣ် ယတၢ်ကစီၣ်ဟီန့ၣ် မ့ၢ်ဝဲဒၣ် တၢ်စိာ်ထီၣ်န့ၣ်လီၤ. တၢ်စိာ်ထီၣ်, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ. စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ် ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ် ဒ်သိးဖဲယအိၣ်လီၢ်န့ၣ် သုကအိၣ်စ့ၢ်ကီးလီၤ. ငါရှိရာအရပ်၌ သင်တို့သည် ရှိစေခြင်းငှာ သင်တို့ကို ငါသိမ်းဆည်းမည်။ ငါသိမ်းဆည်းမည်။ ယဟဲက့ၤဟံးထီၣ်က့ၤသုလီၤ. အဝဲပကစၢ်ခရံာ်တၢ်အၢၣ်လီၤန့ၣ်လီၤ. အဃိဒီး 1 သ့းစၤလနံ 4:17, တနုၤတစု ပှၤလၢအမူဒီးအိၣ်ဒံးပဝဲဒၣ်အံၤ, တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ်ဆူတၢ်အၢၣ်အပူၤ ဒ်သိးပကသဂၢၢ်ပကစၢ်လၢမူကပိာ်လိၤ, ဒီးပကအိၣ်ဒီးကစၢ်အစိၤစိၤအဃၣ်ဃၣ် ဒ်န့ၣ်လီၤ. ဒီပုၢ်ဝဲၢ်သ့ၣ်, ကစၢ်ယွၤန့ၣ် တလီတၢ်ဘၣ်. တံတူး အဆၢဒိၣ် 2 အဆၢဖိ 1 န့ၣ် ယွၤ ကတိၤကဘျံးကဘျၣ်တၢ်တသ့ဘၣ်. မူသၣ်နဲ ကင်းရှင်းသောဘုရား, ဧ့ၤဘြံၤ 6:18, ယွၤပကစၢ် ကတိၤကဘျံးကဘျၣ်တၢ်တသ့ဘၣ်. အဃိဒီးကစၢ်ယ့ၣ်ၡူးခရံာ်အတၢ်ကတိၤ, ယလဲၤကတဲာ်ကတီၤသုလီၤ, ယလဲၤကတဲာ်ကတီၤဝံၤဒီး ယကဟဲက့ၤဆူသုအိၣ်, ဒီးဒ်သိးဖဲယအိၣ်လီၤ သုကအိၣ်ဒီးယကဟံးန့ၢ်က့ၤသုဆူယကစၢ်ဒၣ်ယဲအအိၣ်. ငါရှိရာအရပ်၌ သင်တို့သည် ရှိစေခြင်းငှာ သင်တို့ကို ငါသိမ်းဆည်းမည်. အဝဲမ့ၢ် ဘၣ်မနုၤအဃိကစၢ်ခရံာ်ဘၣ်ကတိၤတၢ်အံၤလဲၣ်. ယွၤအမုၢ်တနံၤကဟဲအဃိန့ၣ်လီၤ. မုၢ်နံၤခံကတၢၢ်ကဟဲအဃိန့ၣ်လီၤ. တချုးတၢ်အံၤမၤအသးအဃိဒီး ကစၢ်ယ့ၣ်ၡူးခရံာ်ကစိာ်ထီၣ်က့ၤအတၢ်အိၣ်ဖှိၣ်, ကစိာ်ထီၣ်က့ၤအပှၤစီဆှံ အမ့ၢ်ကစၢ်ယ့ၣ်ၡူးခရံာ်တၢ်စံးပာ်, ကစၢ်တၢ်အၢၣ် ခရံာ်တၢ်အၢၣ်လီၤအလီၢ်န့ၣ်လီၤ. တၢ်စိာ်ထီၣ်, rapture, RAPTURE, rapture. တၢ်ကတိၤ rapture ဟဲလၢ Hellet Greek အတၢ်ကတိၤ, မ့ၢ်ဝဲဒၣ် harpazo, HARPAZO, harpazo. တၢ်စိာ်ထီၣ် rapture ဟဲလၢ Hellet Greek အတၢ်ကတိၤလၢမ့ၢ်ဝဲဒၣ် harpazo, HARPAZO, harpazo. အခီပညီန့ၣ် ဖျက်ဆီးခြင်းမှ ကွယ်ကာဖို့ ရုတ်တရက် လှမ်းဆွဲခြင်း. ဟီၣ်ခိၣ်အံၤမ့ၣ်အူကအီၣ်အီလီၤ. ပှၤစီဆှံသ့ၣ်တဖၣ် တၢ်ဟံးထီၣ်ကွံာ်အီၤဒ်သိးဒီး ကစၢ်ခရံာ်ကဟံးထီၣ်ကွံာ်အတၢ်အိၣ်ဖှိၣ်ဒ်သိးဒီး အတၢ်အိၣ်ဖှိၣ် ပှၤစီဆှံသုတဟးဂီၤတုၤလၢတၢ်ဟးဂီၤတဂ့ၤန့ၣ်လီၤ. To snatch away, to prevent destruction. To snatch away, to prevent destruction. ဗျာဒိတ်ကျမ်း ခန်းကြီး 8 ခန်းငယ် 7, သင်ဖြစ်ပျက်မည်အရာများ၊ စတင်မည့် ဘေးဒဏ်ကြီးကာလ စီရင်ခြင်းမတိုင်မီ ခရစ်ယာန်အသင်းတော်ကို ချီဆောင်ခြင်း. လံာ်လီၣ်ဖျါ အဆၢဒိၣ် 8 အဆၢဖိ 7, တၢ်ကွဲးအသိးန့ၣ် ကမၤအသး ဒီးတချုးတၢ်မၤအသးအံၤဒီး ကစၢ်ယွၤကစိာ်ထီၣ်က့ၤ ဟံးထီၣ်က့ၤအတၢ်အိၣ်ဖှိၣ်န့ၣ်လီၤ. လီၣ်ဖျါ 8 အဆၢဖိ 6, 7, 1 လံ, ဒီးကလူးနွံဂၤအိၣ်ဒီးအကွဲၢ်နွံဖျၢၣ်န့ၣ် ဒ်သိးအကအူထီၣ်ဝဲဒီးကတဲာ်ကတီၤအသးလီၤ. ဒီးခီၣ်ထံးတဂၤန့ၣ်အူထီၣ်ကွဲး, ဒီးသူၣ်ကဲထီၣ်ဝဲ, ဒီးမ့ၣ်အူဃါဃုာ်အသးဒီးတၢ်သွံၣ်, ဒီးတၢ်တ့ၢ်လီၤအီၤဆူဟီၣ်ခိၣ်ချၢ, ဒီးမ့ၣ်အူအီၣ်ကွံာ်ဟီၣ်ခိၣ်သၢပူတပူ, သ့ၣ်သၢပူတပူ, ဒီးနီၣ်ဧိၤမံၣ်ဧိၤ နီၣ်သံကစဲးခဲလၢာ်လီၤ. တကလုာ်လၢလံာ်လီၣ်ဖျါတၢ်ကတိၤ, လီၣ်ဖျါအဆၢဒိၣ် 7, 8 အဆၢဖိ 7 အတၢ်ကတိၤအံၤ မၤအသးဒံးဘၣ်ဒီး, ခရံာ်စိာ်ထီၣ်ကွံာ်အတၢ်အိၣ်ဖှိၣ်လၢဟီၣ်ခိၣ်ချၢ ဆူမူခိၣ်န့ၣ်လီၤ. လူၤကၣ် 17 အဆၢဖိ 29, 30, ကစၢ်ခရံာ်အနီၢ်ကစၢ်ဒၣ်ဝဲစံးဘၣ်ဝဲဒၣ်, မုၢ်တနံၤလၢစီၤလိၤဟးထီၣ်ကွံာ်လၢကစၢၢ် ဟးထီၣ်ကွံာ်လၢဝ့ၢ်စဒိၣ်အပူၤန့ၣ်, တၢ်ဟဲဆူၣ်ထီၣ်လၢမ့ၣ်အူဒီးကးလၢမူခိၣ်ဒီးမၤဟးဂီၤကွံာ်ပှၤခဲလၢာ်လီၤ. မုၢ်နံၤလၢပှၤကညီဖိခွါယဟဲအိၣ်ဖျါထီၣ်ဒီး တၢ်ကမၤအသးဒ်န့ၣ်လီၤ. မီးဖြင့် ကမ္ဘာကို ဖျက်ဆီးမယ့် အနုမြူစစ် တချုးမၤအသးဒီး တၢ်ကစိာ်ထီၣ်, တၢ်စိာ်ထီၣ်အံၤကမၤအသးန့ၣ်လီၤ. 1 သ့းစၤလနံ 4 အဆၢ 17, ကထုးထီၣ်န့ၢ်ပှၤတပူၤပူၤ, ကထုးထီၣ်န့ၢ်ပှၤဆူတၢ်အၢၣ်အပူၤ ဒ်သိးပကသဂၢၢ်ပကစၢ်လၢမူကပိာ်လိၤ, ဒီးပကအိၣ်ဒီးပကစၢ်အစိၤစိၤဃၣ်ဃၣ်ဒ်န့ၣ်အသိးလီၤ. အဃိဒီး ကစၢ်ခရံာ်တၢ်အၢၣ်လီၤ, ယိၤဟၣ် 14:3 န့ၣ်, ယကဟံးက့ၤသုဆူယကစၢ်ဒၣ်ယဲအအိၣ်ဒီး, ငါရှိရာအရပ်၌ သင်တို့ရှိစေခြင်းငှာ သင်တို့ကို ငါသိမ်းဆည်းမည်။ I receive you for myself. ယကဟံးက့ၤသု, ယကစိာ်ထီၣ်က့ၤသု, ငါသိမ်းဆည်းမည်။ အတၢ်သုတဟးဂီၤတဂ့ၤ, သုတတုၤလၢတၢ်ဘၣ်ကီဘၣ်ခဲ, သုတတူၢ်တၢ်နးတၢ်ဖှီၣ်, သုတတူၢ်တၢ်စံၣ်ညီၣ်တဂ့ၤန့ၣ် ယွၤကဟံးထီၣ်က့ၤအတၢ်အိၣ်ဖှိၣ်န့ၣ်လီၤ. Rapture တၢ်စိာ်ထီၣ်အံၤ မၤအသးလၢမနုၤအဃိလဲၣ်. ယတဲတ့ၢ်လၢဖီခိၣ်မနုၤလံလီၤ. တၢ်စိာ်ထီၣ်အံၤ မၤအသးမ့ၢ်လၢတၢ် ကစၢ်ယ့ၣ်ၡူးခရံာ်မၤလၢပှဲၤတၢ်အၢၣ်လီၤအဃိန့ၣ်လီၤ. ယကလဲၤ, ဒီးကတဲာ်ကတီၤန့ၢ်သုလီၢ်တပူၤ, ဒီးယကက့ၤကဒီးဆူသုအိၣ်, ဒီးဖဲယအိၣ်လီၤသုကအိၣ်ဒီးသု, ယကဟံးက့ၤသုဆူယကစၢ်ဒၣ်ယဲအအိၣ်လီၤ. ငါသည်သွား၍ သင်တို့နေစရာအရပ်ကို ပြင်ဆင်ပြီးမှ တဖန်ပြန်လာ၍၊ ငါရှိရာအရပ်၌ သင်တို့ရှိစေခြင်းငှာ သင်တို့ကို ငါသိမ်းဆည်းမည်။ Receive you to myself. အဃိသတးဒီး ကစၢ်ခရံာ်တဲဝဲဒၣ်, သုဝဲသ့ၣ်သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, စူၢ်က့ၤနာ်က့ၤယၤစ့ၢ်ကီးတက့ၢ်. Let not your heart be troubled. Believe in God. Believe also in me. အဝဲ တၢ်မၤအသးဝဲအံၤ ကစၢ်ခရံာ်တဲဝဲဒၣ် ထံၣ်ဆိဒၣ်ဝဲဒီး ကစၢ်ခရံာ်တဲဆိဝဲ တၢ်ကမၤအသးအဃိဒီး သူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, စူၢ်က့ၤနာ်က့ၤယၤစ့ၢ်ကီးတက့ၢ်ဘၣ်. ခံ, ယွၤအတၢ်ခူသူၣ်ဖးဒိၣ်ဘၣ်ဃးဒီးတၢ်သးခုဖးဒိၣ်အမုၢ်တနံၤ, 1 ကရံၣ်သူး 15 ဆၢဖိ 51, ကွၢ်ကွၢ်, ယစံးဘၣ်သုလၢတၢ်ခူသူၣ်တမံၤအံၤလီၤ. ပတမံဘၣ်ကိးဂၤဒဲးဘၣ်, ဘၣ်ဆၣ်ဒီး ပကဘၣ်တၢ်လဲက့ၤပသးကိးဂၤဒဲးလၢတစိၢ်ဖိ ပမဲာ်တဖျးအတီၢ်ပူၤ ဖဲကွဲးအကတၢၢ်န့ၣ်လီၤ. အဂ့ၢ်ကွဲးကသီၣ်ထီၣ်, ဒီးပှၤသံတဖၣ်ကဂဲၤဆၢထၢၣ်က့ၤလၢတၢ်တအုၣ်သံဘၣ်, ဒီးပကဘၣ်တၢ်လဲက့ၤပသး 1 ကရံၣ်သူး 15 အဆၢဖိ 53, 52, rapture အခီပညီ တၢ်သးခု တၢ်သူၣ်ခုသးခုဒိၣ်ဒိၣ်အါအါ, RAPTURE rapture, တၢ်သူၣ်ခုသးခုဒိၣ်ဒိၣ်အါအါ, rapturous, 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 တၢ်သးခုဒိၣ်ဒိၣ်မုၢ်မုၢ် လၢပှၤလၢဒိးန့ၢ်ဘၣ်တၢ်စိာ်တဖၣ်, တၢ်စိာ်ထီၣ်တဖၣ်အမုၢ်တနံၤန့ၣ်လီၤ. Hallelujah. အမ့မ့ၢ်ယွၤအတၢ်ခိးသိးဖးဒိၣ် လၢအပှၤဂီၢ်မုၢ်အဂီၢ်လီၤ. အဃိဒီး ပှၤတၢ်ကလုၢ်လၢယွၤမ့ၢ်အကစၢ်, ယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤလီၤ. ယွၤဃုထၢလၢအတၢ်န့ၢ်သါလၢယ့ၣ်ၡူးခရံာ်အပူၤ ဘၣ်ဆိၣ်ဂ့ၤ ကဒိးန့ၢ်ဘၣ် rapture, rapturous. 1 ကရံၣ်သူး 5 အဆၢဖိ 6 ဃိး, မၤသးဒ်န့ၣ်ဒီး ပသးခူတလ့ၤတထံၣ်ဃီ, ဒီးပသ့ၣ်ညါလၢဖဲပအိၣ်လၢပဟံၣ်လၢပနီၢ်ခိအံၤ, ပအိၣ်ယံၤဒီးကစၢ်လီၤ. ဖဲပသးသမူအိၣ်လၢပနီၢ်ခိအပူၤအံၤန့ၣ်, ပသးအံၤန့ၣ်အိၣ်ယံၤဒီးပကစၢ်လီၤ. အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢတၢ်ထံၣ်ဘၣ်. ဒီးပအိၣ်ဒီးပသးခူတလ့ၤ, ဒီးပပသးဘၣ်ပသးလၢပကအိၣ်ယံၤဒီးနီၢ်ခိ, ဒီးအိၣ်ဒီးကစၢ်လီၤ. အိၣ်မူလၢနီၢ်ခိ, နဘၣ်နၢ်ဟူထဲ appointment, တနံၤနံၤ appointment, ခံနံၤနံၤ appointment, ကနၣ်က့ၤတကဲတကိးလၢၤဘၣ်. သးဘၣ်ထံၣ်တၢ် သးလီၤဘှံး. အဃိဒီးစီၤပီလူးတဲဝဲဒၣ်, ဖဲပသးသမူအိၣ်လၢပနီၢ်ခိအပူၤအံၤန့ၣ် မ့ၢ်ပအိၣ်ယံၤဒီးပကစၢ်, ပဆၢမၤလၢပကသးအံၤကဟးထီၣ်ကွံာ်လၢနီၢ်ခိအပူၤဒီး ပကက့ၤအိၣ်ဒီးပကစၢ်န့ၣ်လီၤ. အဃိသတးဒီး 2 ပ့းတရူး ဆၢဒိၣ် 2 ဆၢဖိ 4 တုၤလၢ 6 န့ၣ် တဲဒ်အံၤ, အဂ့ၢ်ဒ်အံၤ, ကလူးလၢမၤတၢ်ဒဲးဘးတဖၣ်န့ၣ် ယွၤမ့ၢ်တသးလီဘၣ်အီၤဘၣ်, ဒီးမ့ၢ်တ့ၢ်လီၤအီၤဆူလရာ်အပူၤ, ဒီးဟ့ၣ်လီၤအီၤလၢတၢ်ခံးတၢ်စၢဃာ်အပူၤ, လၢတၢ်စံၣ်ညီၣ်ဃာ်အဂီၢ်, ဒီးမ့ၢ်တသးလီဘၣ်ဟီၣ်ခိၣ်လီၢ်လံၤ, ဒီးဒုးလုၢ်ဘၢပှၤတယူးတယီၣ်ဘၣ်ယွၤအဟီၣ်ခိၣ်လၢထံ, ဒီးအံးက့ၤကွၢ်က့ၤပှၤဃီဂၤတဂၤစီၤနိအၤ, လၢအစံၣ်တဲၤတဲလီၤတၢ်သီတၢ်လိၤအကလုာ်, ဒီးမ့ၢ်ဒုးကဲထီၣ်ဝ့ၢ်စဒိၣ်ဒီးဝ့ၢ်ကမူရၤလၢဖၣ်ဆါ, ဒီးစံၣ်ညီၣ်ဃာ်အီၤလၢတၢ်ဟးဂီၤ, ဒီးပာ်အီၤလၢတၢ်ဒိၣ်တဲာ်လၢပှၤလၢအမၤတၢ်တယူးတယီၣ်ဘၣ်တဖၣ်အဂီၢ်, မၤဝံၤဒီးတဝံၤဘၣ်, ဖျ့ပြီးရင်ပြီးရော မပြီးဘူး, သေရင်ပြီးရော မပြီးဘူး. စဒိၣ်ကမိရၤအံၤန့ၣ် ကစၢ်ယွၤပာ်ပာ်ဃာ်အီၤလၢ မုၢ်နံၤခံကတၢၢ်တၢ်အုၣ်အသးအဂီၢ်လီၤ. အဃိဒီးမ့ၢ်က ယသရၣ်အလံာ်စီဆှံတဆၢလၢ လံာ်မးသဲ 24 ဆၢဖိ 14, 14, 15, တၢ်သးခုကစီၣ်ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါလၢ တၢ်အုၣ်အသးလၢပှၤကလုာ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးလီၤ, ဝ့ၢ်စဒိၣ်ကမိရၤအတၢ်ဟးဂီၤအံၤန့ၣ် ကစၢ်ယွၤပာ်ဃာ်အီၤ, ကစၢ်ယွၤသ့ပာ်စၢၤအီၤ, ဒ်သိးဒီး အကကဲထီၣ်တၢ်အုၣ်အသးလၢ ပှၤတယူးယီၣ်ယွၤခဲလၢာ်လၢဟီၣ်ခိၣ်ချၢ ကဘၣ်တူၢ်ဘၣ်ဝဲတၢ်မၤဟးဂီၤအကတီၢ်န့ၣ်လီၤ. လူၤကၣ် 17 ဆၢဖိ 19, 30, မုၢ်တနံၤလၢစီၤလူးဟးထီၣ်ကွံာ်လၢဝ့ၢ်စဒိၣ်အပူၤ, တၢ်ဟဲစံၣ်လီၤလၢမ့ၣ်အူဒီးကးလၢမူခိၣ်ဒီးမၤဟးဂီၤကွံာ်ပှၤခဲလၢာ်လီၤ. မုၢ်နံၤလၢပှၤကညီပိာ်ဖျါထီၣ်ဒီး တၢ်ကမၤအသးဒ်န့ၣ်လီၤ. ဒီပုၢ်ဝဲၢ်ဧၢ, တမ့ၢ်ပဟးနါစိၤတဲကျိတၢ်ဘၣ်. လူၤကၣ် 23 အဆၢဖိ 13, ယစံးဘၣ်တဲဘၣ်သုတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပရၤဒံစူးအပူၤလီၤ. ကစၢ်ခရံာ်အၢၣ်လီၤတၢ်ဒီးတမျၢ်လၢစုထွဲတဂၤန့ၣ်, ဒီးပှၤဝဲအံၤန့ၣ် မ့ၢ်ပှၤလၢအမုၢ်လၢ် အကွၢ်လၢ်မ့ၣ်ၡံအၤအကျဲလီၤ. မ့ၢ်ပှၤတဂၤလၢအကွၢ်လၢ်မ့ၣ်ၡံအၤအကျဲ, ဒီးမ့ၢ်ပှၤလၢအမၤတၢ်ပၢၢ်ဆၢ ပၢၢ်ဆၢရိမ့ၤအတၢ်ပၢ, တၢ်ဖီၣ်န့ၢ်အီၤ, တၢ်ဖီၣ်န့ၢ်အီၤ, ပၢၢ်ဆၢတၢ်ဒီးဘၣ်ဟးဃ့ၢ်အိၣ်ခူသူၣ် အိၣ်ခူသူၣ်လၢပှၤဘှ့ၣ်သိထိကျါ, ဘၣ်မၤတၢ်ပၢၢ်ဆၢလၢဟၢဖၢဆးအဂီၢ်, ဘၣ်ဆၣ်ဒီးမုၢ်တနံၤလၢတၢ်ဖီၣ်န့ၢ်အီၤန့ၣ် ဃ့ၢ်တသ့လၢၤဘၣ် ဟးတသ့လၢၤဘၣ်န့ၣ်, ကစၢ်ဧၢ, နမ့ၢ်ဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ပှၤတဂၤလၢအတအိၣ်မူနမိၢ်နမဲဘၣ်, ဟးတမျၢ်သးန့ၣ်မ့ၢ်ဒၣ်လၢ အဆ့ၣ်န့ၣ်အဃိလီၤ. အသးန့ၣ်ကွၢ်လၢ်မ့ၣ်ၡံအၤအကျဲ, အသးန့ၣ်ကွၢ်လၢ်မ့ၣ်ၡံအၤအဘီအမုၢ်, တုၤမ့ၢ်အထံၣ်ဘၣ်ကစၢ်ယ့ၣ်ၡူးခရံာ်လၢ ထူၣ်စုညါအလိၤလၢ ဟူးတသ့ ဂဲၤတသ့ လဲၤတသ့ က့ၤတဘၣ် မၤမနုၤမးတသ့လၢၤဘၣ်ကတီၢ်န့ၣ်, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီ, ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပရၤဒံစူးအပူၤလီၤ. တၢ်ခံသၢတၢ်မ့ၢ်မၤအသးန့ၣ်, သုဝဲသုနီၣ်ကါသ့ဒီး သုဃ့ၢ်ကသ့ဒံး, ယဲနီၣ်ကါတဘၣ်, တၢ်မ့ၢ်မၤအသး ယကမၤဒ်လဲၣ်. ခံကရံၣ်သူး 6 ဆၢဖိ 2, ကွၢ်ကွၢ်, ခဲကနံၣ်အံၤ မ့ၢ်တၢ်အကတီၢ်အဂံၢ်အဘါ, ခဲကနံၣ်အံၤ တမ့ၢ်တၢ်အုၣ်က့ၤခီၣ်က့ၤအမုၢ်တနံၤလီၤ. သရၣ်ဖးဒိၣ် Moody, D. L. Moody တဲဒ်အံၤ, ပှၤလၢအတဲဝဲဒၣ်ဘူၣ်ထီၣ်လၢယကသံမး ယကမၤဂ့ၤယသး ယကပီၢ်ယၢ်လီၤက့ၤယသးန့ၣ်, ပှၤဒ်န့ၣ်အသိးတဖၣ် တန့ၢ်အခွဲး တန့ၢ်ဆၢကတီၢ် နီတဂၤ ပီၢ်ယၢ်လီၤက့ၤသးတချုးဘၣ်. သၢ, မ့ၢ်တၢ်မၤမုာ်ထီၣ်က့ၤ ပှၤစူၢ်က့ၤနာ်က့ၤတၢ်တဖၣ်အသးန့ၣ်လီၤ. တၢ်စိာ်ထီၣ်အံၤ မ့ၢ်ဒ်သိးကမၤမုာ်မၤခုၣ်က့ၤ ပှၤလၢစူၢ်က့ၤနာ်က့ၤတၢ် ပှၤစီဆှံတဖၣ်လၢလဲၤခီဖျိတၢ်အၢမၤအၢမၤနး တၢ်ကိၢ်တၢ်ဂီၤတဖၣ်အံၤအသးန့ၣ်လီၤ. တၢသ့းလနံ 4 ဆၢဖိ 16, မၤသးဒ်န့ၣ်ဒီး မၤမုာ်ထီၣ်လိာ်သုသးလၢတၢ်ကတိၤတဖၣ်အံၤတက့ၢ်. တၢ်လၢကမၤမုာ် ယွၤအပှၤကညီ, ယွၤအပှၤစီဆှံ, ပှၤခရံာ်ဖိအသးန့ၣ် မ့ၢ်ဒၣ် ယွၤကဒုးအိၣ်ထီၣ်တၢ်စိာ်ထီၣ်န့ၣ်လီၤ. တၢသ့းစၤလနံ 4 ဆၢဖိ 43 တုၤလၢ 47 န့ၣ်, ဒီပုၢ်သ့ၣ်ဝဲၢ်သ့ၣ်ဧၢ, တဘၣ်ဘၣ်ပသးလၢသုတကသ့ၣ်ညါဘၣ် ပှၤလၢအမံအဂ့ၢ်အကျိၤန့ၣ်, ဒ်သိးသုသုတသးအုး ဒ်ပှၤဂၤလၢအတၢ်မုၢ်လၢ်တအိၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤယ့ၣ်ၡူးသံဝဲ, ဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ် ယွၤကဒုးဟဲက့ၤထီၣ်အီၤလၢအသိး ဒ်န့ၣ်အသိးစ့ၢ်ကီးလီၤ. အဂ့ၢ်ဒ်အံၤ, ပစံးဘၣ်သုလၢတၢ်အံၤလၢယွၤအကလုၢ်ကထါအပူၤ, ပစံးဘၣ်သုလၢယွၤအကလုၢ်ကထါအပူၤ လၢပှၤလၢအမူဒီးအိၣ်တုၤကစၢ်ဟဲက့ၤန့ၣ်, ပဝဲဒၣ်အံၤ ပတလဲၤထီၣ်လၢပှၤမံတဖၣ်အမဲာ်ညါဘၣ်. အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲ, အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲကဟဲလီၤလၢမူခိၣ်, အိၣ်ဒီးတၢ်ကိးပသူ ဒီးကလူးအခိၣ်အကလုၢ်သီၣ်, ဒီးကွဲးသီၣ်ထီၣ်, မြေကြီးထဲမှာ လူသေကောင်များ နိုးထရာ၊ မြေကြီးထဲမှာ လူသေကောင်များ ကြားနိုင်ရာ နိုးထရာ ကျယ်လောင်သောအသံဖြင့် အသံပေးခြင်းဖြစ်သည်။ အဃိဒီး တၢ်မၤအသးစိၤစိၤကိၢ်ကိၢ် အၢအၢသီသီ လီၤပျံၤလီၤဖုး တဘၣ်ဘၣ်ညါအံၤလဲၣ်န့ၣ် ယအဲၣ်ဒိးသံကွၢ်ယဖိယလံၤ ပှၤသးစၢ်သရၣ် တုၤခဲအံၤ တဒိးဘျၢထံဒံးဘၣ်န့ၣ် ဆံးယကဘျၢထံလဲၣ် တဲတဘၣ်ဘၣ်နီၤ. ပဖိလံၤသရၣ်နီၤ ကျဲကမၣ် တုၤခဲအံၤ တပီၢ်ယၢ်လီၤက့ၤသး ဘှီဘၣ်က့ၤတၢ်အိၣ်မူဒံးဘၣ်, ဆံးယကဘှီဘၣ်တၢ်အိၣ်မူလဲၣ်န့ၣ် တမ့ၢ်ထဲပှၤသူၣ်ဘီၣ်သးစၢ်ဘၣ်. ပဝဲခိၣ်ဝါမဲပီၢ်သရၣ်က့ we do right things with wrong motive. လီၤမုၢ်နံၤလီၤ. ထီဘိဒီးထီဘိန့ၣ် ပဘၣ်ပီၢ်ယၢ်လီၤက့ၤပသးလီၤ. ပမၤကမၣ် မ့ၢ်တမၤတၢ်လၢစု မၤလၢထးခိၣ်လီၤ. မ့ၢ်တမၤကမၣ်လၢထးခိၣ်ဒီးသးလီၤ. အဃိဒီးကစၢ်ယ့ၣ်ၡူးခရံာ်တဲ ပှၤလၢအမၤကမၣ်သးစီဆှံ ကတိၤကမၣ်သးစီဆှံ သမၢသးစီဆှံတၢ်မၤတၢ် မ့ၢ်တၢ်ပျၢ်တၢ်ဒဲးဘးတသ့ဘၣ်. ပှၤလၢအသံလၢခရံာ်အပူၤတဖၣ် ကဂဲၤဆၢထၢၣ်ဆိဝဲ, တနူၤတစု ပှၤလၢအမူဒါအိၣ်ဒံးပဝဲဒၣ်အံၤ, တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ်ဆူတၢ်အၢၣ်အပူၤ, ဒ်သိးပကသဂၢၢ်ပကစၢ်လၢမူကပိာ်လိၤ ဒီးပကအိၣ်ဒီးပကစၢ်အစိၤစိၤဃၣ်ဃၣ်ဒ်န့ၣ်လီၤ. မၤသးဒ်ဒီးမၤမုာ်ထီၣ်လိာ်သးလၢတၢ်ကတိၤတဖၣ်အံၤတက့ၢ်. ဤစကားများအားဖြင့် အချင်းချင်း တစ်ယောက်ကိုတစ်ယောက် သက်သာစေကြလော့။ ဤစကားများအားဖြင့် အချင်းချင်း တစ်ယောက်ကိုတစ်ယောက် သက်သာစေကြလော့။ Therefore, comfort one another with these words. အဃိဒီး တၢ်လၢပဒုးမၤမုာ်မၤခုၣ်လိာ်ပသးသ့ဝဲလၢ ပဒုးနၢ်ဟူလိာ်ပသးလၢယွၤအတၢ်မၤဖးဒိၣ် လၢယွၤအတၢ်ကတဲာ်ကတီၤတၢ်စိာ်ထီၣ်အံၤန့ၣ်လီၤ. ကစၢ်ခရံာ်ဟဲက့ၤန့ၣ်လၢခံ, လၢခံ ကစၢ်ခရံာ်ဟဲက့ၤခံဘျီတဘျီန့ၣ် ပှၤစီဆှံတဖၣ်န့ၣ် ကဟဲက့ၤဃုာ်ဒီးကစၢ်ခရံာ် လၢအကတီၢ်ဖဲန့ၣ်, အဃိဒီးအကတီၢ်ခဲအံၤန့ၣ် ပကဘၣ်ဒိးန့ၢ်ဘၣ်တၢ်စိာ်ထီၣ် rapture, rapturous အဝဲအံၤန့ၣ်လီၤ. လွံၢ်, တၢ်ကွၢ်လၢ်, တၢ်မုၢ်လၢ်လၢအဘၣ်ဆိၣ်ဂ့ၤ ဒ်သိးဒီးပကကွၢ်လၢ်တၢ်, ပကကွၢ်လၢ်တၢ်မုၢ်လၢ်လၢအဘၣ်ဆိၣ်ဂ့ၤအဂီၢ်, တံတူး အဆၢဒိၣ် 2 အဆၢဖိ 12, 13 တုၤ 13 န့ၣ်, အဂ့ၢ်ဒ်အံၤ, ယွၤအဘျုးအဖှိၣ်ဘၣ်ဃးဒီးတၢ်အုၣ်က့ၤခီၣ်က့ၤပှၤကညီခဲလၢာ်အဂီၢ်, အိၣ်ဖျါထီၣ်ဒီးသိၣ်က့ၤသီက့ၤပှၤ ယွၤအဘျုးအဖှိၣ်ဘၣ်ဃးဒီးတၢ်အုၣ်က့ၤခီၣ်က့ၤလၢပှၤကညီခဲလၢာ်အဂီၢ်, အိၣ်ဖျါထီၣ်ဒီးသိၣ်က့ၤသီက့ၤပှၤ, လၢပဘၣ်ညိကွံာ်တၢ်တယူးတယီၣ်ဘၣ်ယွၤ, တၢ်သးကွံဘၣ်ဃးဒီးဟီၣ်ခိၣ် ဒီးလၢပဘၣ်အိၣ်ဘၣ်ဆိးလၢဟီၣ်ခိၣ်အပူၤ, ဒီးလၢပဘၣ်အိၣ်ဘၣ်ဆိးလၢအအံၤတဃၣ်န့ၣ်, ပကအိၣ်ဒီးတၢ်ပာ်ပသးသပှၢ်ပှၢ်, အိၣ်ဒီးပသူၣ်တီပသးလီၤ, ဒီးတၢ်ယူးယီၣ်ယွၤန့ၣ်, လၢပကဘၣ်ကွၢ်လၢ်တၢ်မုၢ်လၢ်လၢအဘၣ်ဆိၣ်ဂ့ၤ, တၢ်ဒိၣ်ယွၤ, ဒီးတၢ်အုၣ်က့ၤခီၣ်က့ၤပှၤယ့ၣ်ၡူးခရံာ်အလၤကပီၤတၢ်အိၣ်ဖျါန့ၣ်လီၤ. ဟါလ့လူယၤ. လၢပကအိၣ်ကတဲာ်ကတီၤပသးအံၤ, လၢပကကွၢ်လၢ်ကစၢ်ယ့ၣ်ၡူးခရံာ်တၢ်ဟဲအိၣ်ဖျါထီၣ်အိၣ်ဒီးအလၤကပီၤအဂီၢ် ရိမ့ၤ 8:18, အဂ့ၢ်ဒ်အံၤ, ပပာ်ပသးလၢတၢ်နးတၢ်ဖှီၣ်လၢအကတီၢ်ဖဲအံၤ, တၢ်ဂ့ၤထိၣ်တၢ်တြီၤဘၣ်ဒီးတၢ်လၤကပီၤဆူညါလၢကအိၣ်ဖျါလၢပလိၤန့ၣ်ဘၣ်. ခဲအံၤပတူၢ်တၢ်နးတၢ်ဖှီၣ်လၢကစၢ်ယ့ၣ်ၡူးခရံာ်အဂီၢ်, ပထိၣ်တၢ်တြီၤဒီးယ့ၣ်ၡူးခရံာ်အတၢ်လၤကပီၤကဟဲဆူပအိၣ်, ယ့ၣ်ၡူးခရံာ်ကဟဲဟ့ၣ်ပှၤတၢ်လၤကပီၤခဲအံၤ ပထိၣ်တတြီၤတသ့ဘၣ်. အဃိဒီးစီၤပီလူးတဲဝဲဒၣ်, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤဆူညါ ကစၢ်ယွၤအတၢ်ကတဲာ်ကတီၤန့ၣ် န့ၢ်ယၤခိၣ်သလုးတၢ်မူဂ့ၤ တၢ်တီတၢ်လိၤခိၣ်သလုးန့ၣ် အိၣ်ကတဲာ်ကတီၤသးပာ်လီၤသးလၢယဂီၢ်လံ. တမ့ၢ်ထဲယၤတဂၤအဂီၢ်ဘၣ်, ကလဲၤပှၤလၢစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်လီၤ. အဃိဒီး ဖိသရ့သ့ၣ်ဧၢ, ပဖးလံာ်စီဆှံန့ၣ် ဒ်သိးပကမၤဂၢၢ်မၤကျၢၤပတၢ်စူၢ်တၢ်နာ်အဂီၢ်, ပကမၤလီၤတံၢ်ပတၢ်မ့ၢ်တၢ်, ပကမၤလီၤတံၢ်ပတၢ်မုၢ်လၢ်အံၤအဂီၢ်န့ၣ်လီၤ. ယဲၢ်, imminent, imminent, anytime, အချိန်မရွေး, အချိန်မရွေးဖြစ်မယ်။ ဘယ်အချိန်ဖြစ်မလဲ မသိဘူး, သို့သော် ဖြစ်မယ်။ IMMINENT, imminent. 1 ကရံၣ်သူး 16 အဆၢဖိ 22, ကစၢ်ဟဲဝဲလီၤ. ပှၤမ့ၢ်တအဲၣ်ဘၣ်ကစၢ်ယ့ၣ်ၡူးတဂၤဂၤဒီး မ်အဘၣ်တၢ်ဆိၣ်အၢတက့ၢ်. ကစၢ်ဟဲဝဲလီၤ. လၢဧ့ၤဘြံၤအကျိာ် တၢ်ကတိၤကွဲးလီၤသးလၢ Maranatha, MARANATHA, Maranatha. ခီပညီန့ၣ်န့ၣ် Our Lord, come. ကစၢ်ဧၢ, ဟဲတက့ၢ်. မ့ၢ်ပဃ့လၢကစၢ်ကဟဲန့ၣ်လီၤ. ပှၤလၢအအိၣ်ကတဲာ်ကတီၤအသးန့ၣ် ကစံးဝဲ, ကစၢ်ဧၢ, ဟဲတက့ၢ်. If anyone does not love the Lord Jesus Christ, let him be accursed. Let him be accursed. ဒ်စံးတၢ်သိး မ်ဘၣ်တၢ်ဆိၣ်အၢတက့ၢ်. လီၣ်ဖျါ 22 အဆၢဖိ 20, ပှၤလၢအအုၣ်အသးလၢတၢ်အံၤတဖၣ်စံးဝဲဒၣ်, မ့ၢ်လံ, ယဟဲချ့ချ့လီၤ. အၤမ့ၣ်, ဟဲတက့ၢ်, ကစၢ်ယ့ၣ်ၡူးဧၢ. တၢ်ကတိၤလၢခံ, လီၣ်ဖျါ 22 အဆၢဖိ 6, 7, ဒီးစံးဘၣ်ယၤ, တၢ်ကတိၤတဖၣ်အံၤမ့ၢ်အကလုၢ်တီဒီးအမ့ၢ်အတီလီၤ. လွံၢ်မိၤၡ့ 23:19, တံတူး 1 အဆၢဖိ 2, ဧ့ၤဘြံၤ 6:18, ယွၤကတိၤကဘျံးကဘျၣ်တၢ်တသ့ဘၣ်. ဝံအသးအကစၢ်ယွၤန့ၣ် မၢလီၤအကလူးတဂၤ ဟဲဒုးနဲၣ်အခ့အပှၤတဖၣ်လၢတၢ်လၢကဘၣ်မၤအသးချ့ချ့န့ၣ်လီၤ. ဝံအသးအကစၢ်ယွၤ မၢလီၤအကလူးတဂၤ ဟဲဒုးနဲၣ်အခ့အပှၤလၢတၢ်လၢကဘၣ်မၤအသးချ့ချ့န့ၣ်လီၤ. 1 ကရံၣ်သူး 15:52, လၢတစိၤဖိပမဲာ်တဖျၢၣ်အတီၢ်ပူၤ, in a moment, in the twinkling of an eye, the last trumpet, တခဏခြင်းတွင် လျင်မြန်စွာ ဖြစ်ပျက်လိမ့်မည်. အဃိဒီး အဆၢဖိ 7 တဲဝဲဒၣ်, ယဟဲချ့ချ့လီၤ. ပှၤလၢအတိၢ်န့ၢ်ဝံအကလုၢ်အိၣ်လၢလံာ်ပူၤအံၤ ဘၣ်ဆိၣ်ဂ့ၤလီၤ. Behold, I am coming quickly. Blessed is who keeps the words of the prophecy of this book. ပဖးလံာ်စီဆှံလၢတၢ်ဝဲ, ဖိမုၣ်ဖိခွါဘၤလးကပီၤသုန့ၣ် တမ့ၢ်တၢ်လၢတၢ်ဝဲဟီၣ်ခိၣ်ချၢလီၤ. သုဖးလံာ်စီဆှံလီၤ သုကမၤန့ၢ်တၢ်ဝဲအံၤလီၤ. မ်ယွၤဆိၣ်ဂ့ၤဖိမုၣ်ဖိခွါလၢဖးလံာ်စီဆှံ ကိးဂၤဒဲးကိးဆံးဒဲး, ယွၤကဆိၣ်ဂ့ၤဖိမုၣ်ဖိခွါကိးဂၤဒဲး, ထးခိၣ်တၢ်ကတိၤသးတၢ်ဆိကမိၣ် ဆၢကတီၢ်လၢအိၣ်ဒီးပှၤ, ပကဟ့ၣ်လီၤလၢယွၤအစုပူၤ ပကယူၢ်ထီၣ်ထီသကိးယွၤအကလုၢ်ကထါ, လၢဒ်သိးဒီး, လံာ်လီၣ်ဖျါ 3:10, မ့ၢ်နဟံးဃာ်ယတၢ်ဝံသးစူၤအကလုၢ်ကထါသတးဒီး, ယကဟံးဃာ်နၤလၢ တၢ်လ့ပစီအနၣ်ရံၣ်လၢကဘၣ်ဟီၣ်ခိၣ်ဖိသကုၤဆးဒးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ဒီးခဲအံၤန့ၣ် ပကနၢ်ဟူဘၣ်ကဒီးတၢ်သးဝံၣ်ဆီၣ်ထွဲလၢကျဲးစၢးကရၢ.